ဂီၤလၢအဂ့ၤ, တၢ်ဘျုးဒိၣ်မးလီၤ. ပစံးဘျုးကစၢ်ယွၤလၢပချုးန့ၢ်ဘၣ်ဒံးအသီကဒီးတနွံလီၤ. တနွံညါအံၤန့ၣ် လါမးၡး 22 သီ, 2026 နံၣ်, အိၣ်ဘှံးနံၤတၢ်မၤလိအခိၣ်တီန့ၣ်မ့ၢ်ဝဲဒၣ် ခရံာ်ဖိတၢ်စူၢ်တၢ်နာ်ဘၣ်ထွဲနီၢ်ခိဒီးနီၢ်သး, ခရံာ်ဖိတၢ်စူၢ်တၢ်နာ်ဘၣ်ထွဲဒီးနီၢ်ခိဒီးနီၢ်သးန့ၣ်လီၤ. ပကအိးထီၣ်ဆိပာ်စၢၤလံာ် 2 ကရံၣ်သူး အဆၢဒိၣ် 4 အဆၢဖိ 7 တုၤလၢ 18 လီၤ. လံာ် 2 ကရံၣ်သူး အဆၢဒိၣ် 4 အဆၢဖိ 7 တုၤလၢ 18 န့ၣ်လီၤ. တနွံညါအံၤန့ၣ် ဒ်တၢ်ဂ့ၢ်မိၢ်ပှၢ်ပာ်ဖျါဝဲဒၣ် ခရံာ်ဖိတၢ်စူၢ်တၢ်နာ်ဘၣ်ထွဲဒီးနီၢ်ခိဒီးနီၢ်သးန့ၣ် အိၣ်ဒီးတၢ်ကလုၢ်ထူလၢအဖျါဖဲ 2 ကရံၣ်သူး အဆၢဒိၣ် 4 အဆၢဖိ 7 န့ၣ်လီၤ. ဘၣ်ဆၣ်ဒီးပအိၣ်ဒီးတၢ်လုၢ်ဒိၣ်ပှ့ၤဒိၣ်အံၤ လၢသပၢၤဟီၣ်ခိၣ်အပူၤ, ဒ်သိးအစိအကမီၤဒိၣ်ကဲၣ်ဆိးအံၤ ကဘၣ်ဃးဒီးယွၤ, ဒီးတမ့ၢ်ဘၣ်ပှၤဘၣ်လီၤ. အတၢ်ကွၢ်စိတခီန့ၣ် ဒ်သိးပှၤမၤလိတၢ်ဖိသ့ၣ်တဖၣ်န့ၣ် ကမၤလိဘၣ်ဝဲနီၢ်ခိနီၢ်သးအတၢ်ဘၣ်ထွဲ, ဒီးတၢ်ခံမံၤလိာ်န့ၣ် မ့ၢ်တၢ်အကါဒိၣ်အဂ့ၢ် ကအိၣ်မူပာ်လုၢ်ပာ်ပှ့ၤ နီၢ်ခိနီၢ်သးခံမံၤလိာ်အဂီၢ်န့ၣ်လီၤ. အခဲအံၤန့ၣ် ပကဖးခီဆၢသကိး လံာ် 2 ကရံၣ်သူး အဆၢဒိၣ် 4 အဆၢဖိ 7 တုၤလၢ 18 န့ၣ်လီၤ. ပကဖးခီဆၢသနာ်က့ဒီး မ့မ့ၢ်ယဲတခီန့ၣ် ယကဖးကီဆၢဒဲးန့ၣ်လီၤ. 2 ကရံၣ်သူး အဆၢဒိၣ် 4 အဆၢဖိ 7, ဘၣ်ဆၣ်ဒီး ပအိၣ်ဒီးတၢ်လုၢ်ဒိၣ်ပှ့ၤဒိၣ်အံၤ လၢသပၢၤဟီၣ်ခိၣ်အပူၤ, ဒ်သိးအစိအကမီၤဒိၣ်ကဲၣ်ဆိးအံၤ ကဘၣ်ဃးဒီးယွၤ, ဒီးတမ့ၢ်ဘၣ်ပှၤဘၣ်လီၤ. တၢ်မၤတံာ်တာ်ပှၤလၢတၢ်ကိးမံၤဒဲးဘၣ်ဆၣ်ဒီး တၢ်ဆီၣ်အံၣ်လီၤပသးတမ့ၢ်ဘၣ်. ပကမၤဒ်လဲၣ်ဒ်လဲၣ် ပကူၣ်တဘၣ်ဘၣ်. မ့မ့ၢ်ပတၢ်မုၢ်လၢ်တဟါမၢ်ဘၣ်. တၢ်မၤအၢမၤနးပှၤဘၣ်ဆၣ်ဒီး တၢ်တလဲၤသဒၣ်ဘၣ်ပှၤဘၣ်. တၢ်မၤလီၤဃံၤပှၤဘၣ်ဆၣ်ဒီး ပတဟးဂီၤဘၣ်. ပစိၤယ့ၣ်ၡူးအတၢ်ဒိးသံအသး လၢပနီၢ်ခိတဘိယူၢ်ဃီ, ဒ်သိးယ့ၣ်ၡူးအတၢ်မူကအိၣ်ဖျါထီၣ်စ့ၢ်ကီးလၢပနီၢ်ခိလီၤ. အဂ့ၢ်ဒ်အံၤ, ပှၤလၢအမူပဝဲဒၣ်အံၤ, ပဘၣ်တၢ်ဟ့ၣ်လီၤပှၤဆူတၢ်သံလၢယ့ၣ်ၡူးအဃိတဘိယူၢ်ဃီ, ဒ်သိးယ့ၣ်ၡူးအတၢ်မူကအိၣ်ဖျါထီၣ်လၢပဖံးပညၣ်လၢအသံသ့အံၤအပူၤလီၤ. မၤသးဒ်န့ၣ်ဒီး တၢ်သံန့ၣ်မ့ၢ်တၢ်မၤလၢပပူၤ, မ့မ့ၢ်တၢ်မူန့ၣ်လၢသုပူၤလီၤ. ပအိၣ်ဒီးတၢ်နာ်အသးတမံၤဃီ, ဒ်တၢ်ကွဲးအသးအသိး, ယနာ်တၢ်သတးဒီးယကတိၤတၢ်လီၤ. ဒီးပဝဲဒၣ်အံၤ ပနာ်တၢ်သတးဒီး ပကတိၤတၢ်စ့ၢ်ကီးလီၤ. အဂ့ၢ်ဒ်အံၤ, ပသ့ၣ်ညါလၢပှၤလၢဒုးဂဲၤဆၢထၢၣ်က့ၤယ့ၣ်ၡူး ကဒုးဂဲၤဆၢထၢၣ်က့ၤပှၤစ့ၢ်ကီးဒီးယ့ၣ်ၡူး, ဒီးကပာ်ပှၤဒီးသုလၢအမဲာ်ညါလီၤ. အဂ့ၢ်ဒ်အံၤ, တၢ်ခဲလၢာ်မ့ၢ်လၢသုဂီၢ်, ဒ်သိးတၢ်အဘျုးအဖှိၣ်လၢအအါထီၣ်လၢပှၤအါဂၤအဃိ, ကဒုးအါထီၣ်တၢ်စံးထီၣ်ပတြၢၤတၢ်အဘျုးအဖှိၣ်လၢယွၤအလၤကပီၤအဂီၢ်လီၤ. မၤသးဒ်န့ၣ်ဒီး ပတလီၤဘှံးဘၣ်. ပနီၢ်ခိအံၤမ့ၢ်ဟးဂီၤဘၣ်ဆၣ်ဒီး ပနီၢ်လၢညါန့ၣ် ဘၣ်တၢ်မၤထီၣ်က့ၤအီၤတနံၤဘၣ်တနံၤလီၤ. အဂ့ၢ်ဒ်အံၤ, တၢ်နးတၢ်ဖှီၣ်ဘၣ်ပှၤဘီၣ်သလီၢ် လၢအအိၣ်တစိၢ်ဖိအံၤ, မၤန့ၢ်ပှၤလၢတၢ်လၤကပီၤအထူအယိာ် လၢအအါန့ၢ်ဃၢန့ၢ်ဒိၣ်ဒိၣ်ကျဲၤတက့ၢ်လီၤ. အဂ့ၢ်ဒ်အံၤ, ပတကွၢ်ဘၣ်တၢ်လၢအအိၣ်ဖျါဘၣ်, မ့ၢ်တၢ်လၢအတအိၣ်ဖျါဘၣ်လီၤ. အဂ့ၢ်ဒ်အံၤ, တၢ်လၢအအိၣ်ဖျါန့ၣ်အိၣ်တစိၢ်ဖိလီၤ. မ့မ့ၢ်တၢ်လၢအတအိၣ်ဖျါဘၣ်န့ၣ် အိၣ်ဝဲလီၤထူလီၤယိာ်လီၤ. တနံၤညါအံၤန့ၣ် ဘၣ်ထွဲဒီးပှၤခရံာ်ဖိအတၢ်စူၢ်တၢ်နာ်, ဘၣ်ထွဲဒီးနီၢ်ခိဒီးနီၢ်သးအံၤန့ၣ် တၢ်ကတိၤလၢညါဘၣ်နီၤ, ယအဲၣ်ဒိးတဲပှၤ hippies ဖိ အဝဲသ့ၣ်တဖၣ်အဂ့ၢ်လီၤ. တၢ်လၢပှၤ hippies ဖိသ့ၣ်တဖၣ်အံၤန့ၣ် တဲဝဲဒၣ် ပနီၢ်ခိအံၤန့ၣ် လီၤဂာ်ဒီးဃိာ်တဖျၢၣ် လၢအဒုးဃာ်ဝဲဒၣ်နီၢ်သးအံၤဘၣ်နီၤ, ဒီးနီၢ်သးအံၤန့ၣ်ဘၣ်အိၣ်လၢတၢ်စၢဃာ်အပူၤလီၤ. နီၢ်သးအံၤန့ၣ်မ့ၢ်ဃိာ်ဖိဘၣ်နီၤ, အိၣ်လၢတၢ်စၢဃာ်အပူၤအဃိသတး တအိၣ်ဒီးတၢ်သဘျ့ဘၣ်. ဒ်သိးဒီးနီၢ်သးအံၤန့ၣ် ကထူၣ်ဖျဲးဒီးအိၣ်ဘၣ်သဘျ့အဂီၢ်န့ၣ် ဖဲအံၤန့ၣ်န့ၣ် နီၢ်ခိအံၤန့ၣ် ကဘၣ်မၤတၢ်မၤလီၤပှီၢ်က့ၤအီၤလီၤမ့ၢ်နီၤ. အဃိဒီးပှၤ hippies ဖိသ့ၣ်တဖၣ်န့ၣ် အဝဲသ့ၣ်နာ်ဝဲလၢမ့ၢ်နီၤ နီၢ်ခိအံၤန့ၣ် ပကဘၣ်မၤလီၤပှီၢ်အီၤ လၢအဆိလၢအချ့အဃိသတးန့ၣ် လူၤအသး, မၤအတၢ်, ဒီးမၤမုာ်မၤပျီၣ်အသး, ဒီးအဝဲသ့ၣ်တဖၣ်န့ၣ် အိၣ်တၢ်ဖဲမိၢ်အိၣ်သး အိၣ်သံအိၣ်ဂၤ အိၣ်ကသံၣ်ဖီၣ်သ့ၣ်တဖၣ်, နီၢ်ခိအံၤန့ၣ် မၤဟးဂီၤဝဲခီဖျိလၢ တၢ်ဆဲးဝဲဒၣ် tattoo သ့ၣ်တဖၣ် တၢ်မၤဟးဂီၤက့ၤ နီၢ်ခိအကလုာ်ကလုာ်သ့ၣ်တဖၣ်မ့ၢ်နီၤ လၢတၢ်ဂ့ၢ်အါမံၤမၤဝဲ, ဒီးနီၢ်ခိဝဲန့ၣ် မ့ၢ်လီၤပှီၢ်မးန့ၣ် နီၢ်သးအံၤန့ၣ် ထူၣ်ဖျဲးကွံာ်လၢဃိာ်လၢအမ့ၢ်နီၢ်ခိအံၤအပူၤန့ၣ်လီၤ. အဃိဒီးန့ၣ် အဝဲသ့ၣ်နာ်ဝဲဒ်အံၤလီၤ. ဘၣ်ဆၣ်ဒီးပဝဲပှၤစူၢ်က့ၤနာ်က့ၤတၢ် ပှၤခရံာ်ဖိသ့ၣ်တဖၣ်ဒုန့ၣ် ပနာ်ဒီးပဟံးဃာ်ဂၢၢ်ဂၢၢ်ကျၢၤကျၢၤလၢအမ့ၢ်ဝဲဒၣ် ပနီၢ်ခိဒီးနီၢ်သးခံမံၤလိာ်န့ၣ် မ့ၢ်တၢ်လၢအကါဒိၣ်လီၤမ့ၢ်နီၤ. ပသးန့ၣ် မ့ၢ်ကစၢ်ယွၤဟ့ၣ်ပှၤ လၢအအူနုာ်ဝဲဒၣ်နီၢ်သးအတၢ်မူလၢပပူၤ, ဒီးနီၢ်ခိန့ၣ် မ့ၢ်ယွၤအတၢ်လုၢ်ဟံၣ်လၢအဟ့ၣ်ပှၤ လၢပကဘၣ်ပာ်စီဆှံအီၤန့ၣ်လီၤ. 1 ကရံၣ်သူး အဆၢဒိၣ် 3 အဆၢဖိ 16, 17 ဒုန့ၣ် စီၤပီလူးပာ်ဖျါဝဲဒၣ်လၢ သုနီၢ်ခိန့ၣ် မ့ၢ်ယွၤအတၢ်လုၢ်ဟံၣ်, ယွၤအသးအိၣ်ဝဲလၢသုပူၤလီၤ. ပှၤလၢအမၤဟးဂီၤယွၤအတၢ်လုၢ်ဟံၣ်န့ၣ် ယွၤကမၤဟးဂီၤအီၤလီၤ. အဃိဒီးန့ၣ် ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်မ့ၢ်နီၤ ဒ်ကစၢ်ယ့ၣ်ၡူးခရံာ်စံးတ့ၢ်ပှၤမ့ၢ်ဂ့ၤ, ဒ်သရၣ်ဖးဒိၣ်စီၤပီလူးဟ့ၣ်ဂံၢ်ဟ့ၣ်ဘါပှၤမ့ၢ်ဂ့ၤ, ပနီၢ်ခိအံၤန့ၣ်မ့ၢ်ယွၤအတၢ်လုၢ်ဟံၣ်လီၤ. ပမ့ၢ်မၤဟးဂီၤအီၤလၢတၢ်တမံၤမံၤဒီး ကစၢ်ယွၤကမၤဟးဂီၤပှၤန့ၣ်လီၤ. အဃိဒီးန့ၣ် ပဘၣ်ပာ်စီဆှံ ပနီၢ်ခိ ဒီးပနီၢ်သး ခံမံၤလိာ်လၢကစၢ်ယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ်လီၤ. လံာ်စီဆှံအဂံၢ်ခီၣ်ထံးအံၤန့ၣ် မ့ၢ်ဝဲဒၣ်ဒ်န့ၣ်လီၤ. စီၤပီလူးန့ၣ် အဝဲဘၣ်ယိၣ်သးကိၢ်တၢ်လၢအပျဲၢ်အဘီၣ်လၢအိၣ်လၢဝ့ၢ်ကရံၣ်သူးအပူၤမ့ၢ်နီၤ. အဃိဒီးန့ၣ် အဝဲကွဲးလံာ် ဒီးပမၤလိအီၤတနွံဘၣ်တနွံမ့ၢ်နီၤ, အဝဲကွဲးဟ့ၣ်ဂံၢ်ဟ့ၣ်ဘါပှၤကရံၣ်သူးဖိသ့ၣ်တဖၣ် လၢ 1 ကရံၣ်သူးအပူၤန့ၣ် ဒ်သိးဒီးအဝဲသ့ၣ်တဖၣ်န့ၣ် ဝံဘျၣ်သရၣ်ဘျၣ်သ့ၣ်တဖၣ် ဒီးတၢ်သကဲးပဝးလၢအအၢအသီသ့ၣ်တဖၣ်န့ၣ် ဟးဆှဲးဝဲကန့ၢ် ဒီးကပာ်လုၢ်ပာ်ပှ့ၤလီၤက့ၤအနီၢ်ခိနီၢ်သးအဂီၢ်န့ၣ် အဝဲကွဲးလံာ် 1 ကရံၣ်သူး ဒီးဟ့ၣ်လီၤဝဲလၢစီၤတံတူး, ဒီးဖဲန့ၣ်န့ၣ် စီၤတံတူးလဲၤဆှၢဝဲဒၣ် စီၤပီလူးအလံာ်အံၤဆူပှၤကရံၣ်သူးဖိ, ဒီးပှၤကရံၣ်သူးဖိန့ၣ် ဖဲလၢအဘါယွၤတဘျီလၢ်လၢ်မ့ၢ်နီၤ, အဝဲသ့ၣ်တဖၣ်န့ၣ် ဖးထီၣ်ဝဲ စီၤပီလူးအတၢ်ကွဲးဟ့ၣ်ဂံၢ်ဟ့ၣ်ဘါမ့ၢ်နီၤ, ဒီးဖဲန့ၣ်န့ၣ် စီၤတံတူးဟဲက့ၤလီၤ. ဟဲက့ၤတဘျီန့ၣ် ဖဲန့ၣ်သရၣ်ဖးဒိၣ်စီၤပီလူးထံၣ်လိာ်သးလၢစီၤတံတူးဒီးသံကွၢ်ဝဲဒၣ်တၢ်ဂ့ၢ်တၢ်ကျိၤ ဒီးဖဲန့ၣ်န့ၣ် စီၤတံတူးဟဲက့ၤဒီးတဲဘၣ်အီၤတၢ်ကစီၣ်ဖိသ့ၣ်တဖၣ်လၢအမၤသးခုဝဲဒၣ် သရၣ်ဖးဒိၣ်စီၤပီလူးအသးလီၤ. လၢတၢ်န့ၣ်အဃိဒီးန့ၣ် အဝဲကွဲးကဒီး 2 ကရံၣ်သူး လၢကဟ့ၣ်ဂံၢ်ဟ့ၣ်ဘါဝဲဒၣ် ပှၤကရံၣ်သူးဖိမ့ၢ်နီၤ, ဝံၤဒီးအဝဲဆှၢလီၤစ့ၢ်ကီးဝဲလၢစီၤတံတူး လၢအကလဲၤဆှၢန့ၢ်အီၤ ပှၤကရံၣ်သူးဖိသ့ၣ်တဖၣ်အလံာ်န့ၣ်လီၤ. လံာ် 2 ကရံၣ်သူးအပူၤန့ၣ် တၢ်ဂ့ၢ်အိၣ်ဝဲဒၣ် ဖျါဝဲဒၣ်သၢဘီ, ဒီးတၢတဘီန့ၣ် အဆၢဒိၣ် 1 တုၤလၢအဆၢဒိၣ် 1 အဆၢဖိ 1 တုၤလၢ 7 န့ၣ် မ့ၢ်စီၤပီလူး အဝဲဒၣ် အတၢ်ကတိၤစံးထီၣ်ပတြၢၤယွၤ လၢပှၤကရံၣ်သူးဖိအဃိ လၢအဝဲသ့ၣ်မၤဘၣ်ကစၢ်ယွၤအသးအဃိန့ၣ်လီၤ. ဒီးဖဲအဆၢဖိ 8 တုၤလၢအဆၢဖိ 9 အီၤန့ၣ်န့ၣ် ဖဲအံၤန့ၣ် မ့ၢ်တၢ်သဆၣ်ထီၣ်အပျဲၢ်အဘီၣ်အခံမ့ၢ်နီၤ. ဒီးအဆၢဒိၣ် 10 တုၤလၢအဆၢဒိၣ် 13 န့ၣ် စီၤပီလူးကတိၤထီဒါက့ၤ ပှၤလၢအပာ်တၢ်ကမၣ်လၢအဝဲဒၣ်အဖီခိၣ်အတၢ်ကတိၤသ့ၣ်တဖၣ်န့ၣ်လီၤ. 2 ကရံၣ်သူး အဆၢဒိၣ် 4 အဆၢဖိ 7 တုၤလၢအဆၢဒိၣ် 5 အဆၢဖိ 10 အီၤန့ၣ်မ့ၢ်နီၤ, ဖဲအံၤန့ၣ် ပကသ့ၣ်ညါဘၣ်လၢ သရၣ်ဖးဒိၣ်စီၤပီလူးပာ်ဖျါဝဲဒၣ်လၢ ပနီၢ်ခိဒီးနီၢ်သး အတၢ်ဘၣ်ထွဲ ဒီးအကါဒိၣ်ခံမံၤလၢာ်အဂ့ၢ်န့ၣ်လီၤ. ပကမၤလိသကိးတနံၤညါအံၤန့ၣ် လံာ် 2 ကရံၣ်သူး အဆၢဒိၣ် 4 အဆၢဖိ 7 တုၤလၢ 18 န့ၣ်လီၤ. ဒီးလံာ် 2 ကရံၣ်သူး အဆၢဒိၣ် 4 အဆၢဖိ 7 ဒီးဆူညါန့ၣ် ပာ်ဖျါဝဲဒၣ်လၢ ပှၤတၢ်မၢဖိတဖၣ်အတၢ်ဖံးတၢ်မၤအဂ့ၢ်အကျိၤလီၤ. စီၤပီလူးကစၢ်ဒၣ်ဝဲန့ၣ် ပာ်ဖျါထီၣ်အသးလၢအမ့ၢ် ပှၤလၢအဂံၢ်စၢ်ဘါစၢ်တဂၤလီၤ. တၢ်လၢပှၤကညီအဂံၢ်စၢ်ဘါစၢ်ဒဲး ဒုးနဲၣ်ဖျါထီၣ်ကစၢ်ယွၤအစိကမီၤန့ၣ်လီၤ. အဃိဒီးန့ၣ် ပကထံၣ်ဘၣ်လၢယွၤအလၤကပီၤအိၣ်ဖျါထီၣ် ခီဖျိလၢပတၢ်ဂံၢ်စၢ်ဘါစၢ် ပသ့ၣ်ညါလီၤပသး, ဒီးခီဖျိလၢပသ့ၣ်ညါလီၤပသးအဃိဒီးန့ၣ် ပကျဲးစၢးမၤဂ့ၤထီၣ်ပသး, ဒီးယွၤအလၤကပီၤအိၣ်ဖျါထီၣ်န့ၣ်လီၤ. ဒီးတၢ်ဘျုးတၢ်ဖှိၣ်ဘၣ်ဃးဒီး ပဝဲကိးဂၤဒဲးဘၣ်နီၤ ပှၤကညီအတၢ်ဂံၢ်စၢ်ဘါစၢ်န့ၣ် အိၣ်ဝဲဒၣ်အါမးလီၤ. သရၣ်ဖးဒိၣ်တဲဝဲဒၣ်လၢ သရၣ်ဖးဒိၣ်စီၤပီလူး အဝဲနီၢ်ကစၢ်ဒၣ်ဝဲတဲဝဲဒၣ်လၢ ဖဲယဂံၢ်စၢ်ဘါစၢ်န့ၣ် ယအိၣ်ဒီးယွၤအစိကမီၤလီၤ. အဃိဒီးန့ၣ် တဘျီဘျီန့ၣ် လၢပတၢ်ဂံၢ်စၢ်ဘါစၢ်အပူၤစ့ၢ်ကီးန့ၣ်ဘၣ်နီၤ ပသ့ၣ်ညါဘၣ်လၢယွၤအစိကမီၤန့ၣ် အိၣ်ဖျါထီၣ်လီၤ. ဘၣ်ထွဲဒီးတနံၤညါအံၤ တၢ်မၤလိန့ၣ် ပကမၤလိသကိးအီၤလၢတၢ်နီၤဖးခံဘီလီၤ. တၢ်နီၤဖးတၢတဘီန့ၣ် တၢ်လုၢ်ဒိၣ်ပှ့ၤဒိၣ်သပၢၤဟီၣ်ခိၣ်, တၢ်လုၢ်ဒိၣ်ပှ့ၤဒိၣ်သပၢၤဟီၣ်ခိၣ်, ဖျါဝဲဒၣ်ဖဲလံာ်ခံကရံၣ်သူးအဆၢဒိၣ် 4 အဆၢဖိ 7 တုၤလၢ 12 န့ၣ်လီၤ. ဖဲအဆၢဖိ 7 န့ၣ်ဘၣ်နီၤ ပအိၣ်ဒီးတၢ်လုၢ်ဒိၣ်ပှ့ၤဒိၣ်အံၤ လၢသပၢၤဟီၣ်ခိၣ်အပူၤ, ဒ်သိးအစိကမီၤဒိၣ်ကဲၣ်ဆိးအံၤ ကဘၣ်ဃးဒီးယွၤ, ဒီးတမ့ၢ်ဘၣ်ပှၤဘၣ်. လံာ်စီဆှံဆၢတတီၤအံၤဘၣ်နီၤ ပမ့ၢ်ကွၢ်လၢ ထူဂ့ၢ်ယွၤဂ့ၢ်န့ၣ် ယီၢ်တစဲး, ဘၣ်ဆၣ်ဒီးနီၤ ယအဲၣ်ဒိးတဲတၢ်အဒိဖိဘၣ်နီၤ ပှၤသးပှၢ်လၢညါတဖၣ်န့ၣ်နီၤ အဝဲသ့ၣ်ညီနုၢ်ပာ်ဝဲဒၣ် အထူအစ့ဘၣ်နီၤ ငွေဒင်္ဂါး ရွှေဒင်္ဂါး ဖဲပသံးတၢ်လုၢ်ဒိၣ်ပှ့ၤဒိၣ် လၢၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် တၢနုာ်ဝဲဒၣ်လၢသပၢၤဟီၣ်ခိၣ်အပူၤ ဒီးအဝဲသ့ၣ်န့ၣ် ဘျၢလီၤဝဲလၢဟီၣ်ခိၣ်လာ်ညါလီၤ. အခီပညီန့ၣ် အဝဲသ့ၣ်အတၢ်လုၢ်ဒိၣ်ပှ့ၤဒိၣ်န့ၣ် ထၢနုာ်လီၤလၢသပၢၤပူၤန့ၣ် ဒ်သိးဒီးဝဲဒၣ် ပှၤတၢ်ဃူတၢ်ဘျးတမျူးတမျၢ်သ့ၣ်တဖၣ် သုတဟဲဂုာ်န့ၢ်ပှၤန့ၢ်အီၤ အဝဲသ့ၣ်အထူအလွဲအိၣ်လီၤ. အဃိဒီးန့ၣ် အဝဲသ့ၣ်ပၢနုာ်ဝဲလၢတပၢၤဟီၣ်ခိၣ်အပူၤ, ဒီးတပၢၤဟီၣ်ခိၣ်န့ၣ် ဘျၢလီၤဝဲလၢဟီၣ်ခိၣ်ညါပူၤ, ဒီးပာ်ဝဲဒၣ် ဒ်သိးဒီးကအိၣ်ကၢၤဝဲဒၣ်န့ၣ်လီၤဘၣ်နီၤ. ဖဲအံၤန့ၣ် ခီဖျိလၢသပၢၤဟီၣ်ခိၣ်အဃိဒီးဘၣ်နီၤ တၢ်လုၢ်ဒိၣ်ပှ့ၤဒိၣ်လၢအအိၣ်လၢသပၢၤဟီၣ်ခိၣ်အပူၤန့ၣ်နီၤ ပှၤတသ့ၣ်ညါညီညီဘၣ်, ဟးဂီၤဝဲစ့ၢ်ကီးတသ့ဘၣ်, ဒီးပှၤတၢ်ဘျးသ့ၣ်တဖၣ် ပှၤအၢပှၤသီသ့ၣ်တဖၣ်န့ၣ် တထံၣ်န့ၢ်ဝဲလၢၤဘၣ်, ခီဖျိပပျၢပဖၢနုာ်အီၤလၢသပၢၤဟီၣ်ခိၣ်အပူၤအဃိန့ၣ်လီၤ. ဖဲအံၤန့ၣ် အခီပညီတခီန့ၣ်ဘၣ်နီၤ ပဝဲပနီၢ်ခိအံၤန့ၣ် လီၤဂာ်ဒီးသပၢၤဟီၣ်ခိၣ်လီၤ. ပနီၢ်ခိဒီဂၤညါအံၤဘၣ်နီၤ ပလီၤဂာ်မးဒီးသပၢၤဟီၣ်ခိၣ်ဒီး တၢ်လုၢ်ဒိၣ်ပှ့ၤဒိၣ်လၢအမ့ၢ်နီၢ်သးအံၤန့ၣ် ပထၢနုာ်ဃာ်အီၤလၢပနီၢ်ခိအပူၤ မ့ၢ်တၢ်လုၢ်ဒိၣ်ပှ့ၤဒိၣ်, ဒီးပမ့ၢ်တၢနုာ်ဒၣ်အီၤဒီးပတဒီတဒါအီၤ ပဟံးဃာ်ဂၢၢ်ဂၢၢ်ကျၢၤကျၢၤန့ၣ် တၢ်လုၢ်ဒိၣ်ပှ့ၤဒိၣ်အံၤန့ၣ် ဟါမၢ်တသ့ဘၣ်, ပှၤဂုာ်န့ၢ်အီၤတသ့ဘၣ်, တၢ်ဘၣ်ဘျးဘျၢၣ်ဖျိတသ့ဘၣ်ဘၣ်နီၤ, တၢ်ဘျးဘၢၣ်ဖျိအီၤတသ့ဘၣ်န့ၣ်လီၤ. အဃိဒီးန့ၣ် ဖဲအံၤန့ၣ်န့ၣ် ပနီၢ်ခိလီၤဂာ်ဒီးသပၢၤဟီၣ်ခိၣ်, ဒီးပနီၢ်သးဖိန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ် လၢတၢ်ဒိလီၤလၢထူလွဲတၢ်မျၢ်သ့ၣ်တဖၣ်ဘၣ်နီၤ, လၢအိၣ်လၢပသးအပူၤန့ၣ်လီၤ. ဖဲ ခံကရံၣ်သူး ဆၢဒိၣ် 4 ဆၢဖိ 8 တုၤလၢ 12 အံၤန့ၣ် စီၤပီလူးဒိလီၤဝဲဒၣ်သပၢၤဟီၣ်ခိၣ်ဘၣ်နီၤ လၢတၢ်လုၢ်ဒိၣ်ပှ့ၤဒိၣ်န့ၣ် ဘၣ်ဃးဒီး တၢ်လၢ နီၢ်ခိလၢအမ့ၢ်သပၢၤအံၤန့ၣ် ဒိလီၤဝဲဒၣ်လၢသရၣ်သမါသ့ၣ်တဖၣ် ဒီးပှၤမၤယွၤအတၢ်မၤသ့ၣ်တဖၣ်လီၤ. မ့မ့ၢ်နီၢ်သးလၢအမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢအအိၣ်လၢနီၢ်ခိအပူၤန့ၣ် အဝဲသ့ၣ်တဖၣ်န့ၣ် ပာ်ဖျါဝဲဒၣ်လၢဘၣ်နီၤ မ့ၢ်တၢ်သးခုကစီၣ်လီၤ. အဃိဒီးန့ၣ် သရၣ်သမါသ့ၣ်တဖၣ်န့ၣ် မ့ၢ်ဝဲဒၣ်သပၢၤဟီၣ်ခိၣ် လၢကဘၣ်ဟံးဃာ်ဂၢၤဃာ် တၢ်သးခုကစီၣ်လၢကစၢ်ယွၤအတၢ်အုၣ်က့ၤခီၣ်က့ၤ, ဒီးအဝဲန့ၣ်ကပၢၤဃာ်ဟံးဃာ်ဝဲတကးဘၣ် သရၣ်ဖးဒိၣ်စီၤပီလူးတဲဝဲဒၣ်လၢ ယမ့ၢ်တစံၣ်တဲၤတဲလီၤဘၣ် တၢ်သးခုကစီၣ်ဘၣ်ဒီး ယဘၣ်အဖှီၣ်လီၤအသိးန့ၣ် ပနီၢ်ခိလၢအမ့ၢ်ဝဲဒၣ် ယွၤအပှၤဃုထၢသ့ၣ်တဖၣ် ပှၤမၤကစၢ်ယွၤအတၢ်မၤသ့ၣ်တဖၣ်န့ၣ် ဘၣ်ဟံးဃာ်ဂၢၤဃာ် တၢ်သးခုကစီၣ် ဒီးဘၣ်ရၤလီၤက့ၤဝဲဒၣ်န့ၣ်လီၤ. တၢ်ကတိၤဖိလၢအမ့ၢ်ဝဲဒၣ်ဘၣ်နီၤ ပစိာ်ယ့ၣ်ၡူးအတၢ်ဒိးသံအသးလၢပနီၢ်ခိတဘိယူၢ်ဃီနီၤ ပှၤမၤကစၢ်ယွၤအတၢ်ဖံးတၢ်မၤသ့ၣ်တဖၣ်န့ၣ် ဘၣ်လဲၤခီဖျိတၢ်အါမးလီၤ. တဘျီဘျီန့ၣ် တၢ်မၤနးမၤဖှီၣ် တၢ်မၤအၢမၤနးအဝဲသ့ၣ် တၢ်ပျံၤတၢ်ဖုးသ့ၣ်တဖၣ် တၢ်မၤပျံၤမၤဖုးသ့ၣ်တဖၣ်န့ၣ် ဘၣ်အဝဲသ့ၣ်တဘိယူၢ်ဃီလီၤ. အခီပညီန့ၣ် ဖဲအံၤန့ၣ်န့ၣ် ပစိာ်ယ့ၣ်ၡူး အတၢ်ဒိးသံအသးလၢပနီၢ်ခိတဘိယူၢ်ဃီန့ၣ် ပကဘၣ်လဲၤခီဖျိတၢ်အါမးလီၤ. ဘၣ်ဆၣ်ဒီးနီၢ် ပကဘၣ်သ့ၣ်ညါလၢပနီၢ်ခိအံၤန့ၣ် မ့ၢ်သပၢၤလုၢ်ဒိၣ်ပှ့ၤဒိၣ်လၢကဘၣ်ဟံးဃာ်ဂၢၤဃာ် တၢ်သးခုကစီၣ်န့ၣ်လီၤ. အဃိဒီးန့ၣ် ဖဲအံၤန့ၣ်မ့ၢ်နီၤ သရၣ်ဖးဒိၣ်စီၤပီလူးကွဲးဝဲဒၣ်မ့ၢ်နီၤ ပမ့ၢ်ထံၣ်ဖဲအဆၢဖိ 8 န့ၣ် တၢ်မၤတံာ်တာ်ပှၤလၢတၢ်အါမံၤ ဘၣ်ဆၣ်ဒီး တၢ်ဆီၣ်အံၣ်လီၤပတၢ်တမ့ၢ်ဘၣ်. ပကမၤဒ်လဲၣ်ဒ်လဲၣ်ပကူၣ်တဘၣ်ဘၣ်. မ့မ့ၢ်ပတၢ်မုၢ်လၢ်တဟါမၢ်ဘၣ်. ပသ့ၣ်ညါပဝဲဒၣ်လၢမ့ၢ်နီၤ နီၢ်ခိအတၢ်တူၢ်ဘၣ်ခီၣ်ဘၣ်ဒုးအိၣ်ဝဲဒၣ်အါမးလီၤ. တဘျီဘျီဒၣ်လဲာ်န့ၣ်မ့ၢ်နီၤ ပခိၣ်နူာ်တၢ်ဆိကမိၣ်န့ၣ် ပကဘၣ်မၤဒ်လဲၣ်ဒ်လဲၣ် ပတသ့ၣ်ညါအီၤ ပကူၣ်က့ၤတၢ်တဘၣ်. ဘၣ်ဆၣ်ဒီးနီၢ်သးလၢအိၣ်လၢပပူၤန့ၣ် ပတၢ်မုၢ်လၢ်န့ၣ် တဟါမၢ်ဘၣ်လီၤ. နီၢ်သးလၢအသံတသ့ဘၣ်န့ၣ်မ့ၢ်နီၤ ပကဘၣ်ပာ်လုၢ်ပာ်ပှ့ၤအီၤ ဟ့ၣ်ဂံၢ်ဟ့ၣ်ဘါပှၤထီဘိ လၢကမၤသီထီၣ်က့ၤ ကမၤအိၣ်ထီၣ်က့ၤ ကမၤအါထီၣ်က့ၤ ပတၢ်မုၢ်လၢ်န့ၣ်လီၤ. ဖဲအဆၢဖိ 12 န့ၣ်မ့ၢ်နီၤ တၢ်သံ တၢ်နးတၢ်ဖှီၣ်ခဲလၢာ်န့ၣ် မ့ၢ်ပတၢ် ဒီးတၢ်မူမ့ၢ်ဝဲသုတၢ်လီၤ. တၢ်ကတိၤအံၤန့ၣ်မ့ၢ်နီၤ ပာ်ဖျါထီၣ်ဝဲဒၣ်လၢ ပှၤမၤတၢ်သးခုကစီၣ်သရၣ်သမါလၢအမ့ၢ် သပၢၤဟီၣ်ခိၣ်သ့ၣ်တဖၣ်န့ၣ် တုၤတၢ်လၢတၢ်သးခုကစီၣ်အဂီၢ် လၢအမ့ၢ်တၢ်လုၢ်ဒိၣ်ပှ့ၤဒိၣ်အဂီၢ် အဃိဒီး ပှၤအါဂၤန့ၣ် ကဒိးန့ၢ်ဘၣ်ဝဲဒၣ် တၢ်လုၢ်ဒိၣ်ပှ့ၤဒိၣ်အံၤန့ၣ်လီၤ. အဃိဒီးန့ၣ် ဖဲအံၤန့ၣ် ပနီၤဖးက့ၤ နီၢ်ခိနီၢ်သး အတၢ်အိၣ်သး ဒီးအခီပညီလၢအမ့ၢ်ဝဲဒၣ် တဘျီဘျီမ့ၢ်နီၤ မၤသးဒ်သိးပနီၢ်ခိအံၤန့ၣ် ပဆူးပဆါဝဲဒၣ်လၢတၢ်ဂ့ၢ်အါမံၤ ဒီးပလီၤပှီၢ်တဆီဘၣ်တဆီ ဘၣ်ဆၣ်ဒီး ပနီၢ်သးလၢအမ့ၢ်ဝဲဒၣ် နီၢ်သးဒီးတၢ်သးခုကစီၣ်အံၤန့ၣ် တဘၣ်ဟါမၢ်ကွံာ်နီတဘျီဘၣ်စ့ၢ်ကီးန့ၣ်လီၤ. တၢ်နီၤဖးခံဘီတဘီန့ၣ်မ့ၢ်ဝဲဒၣ် နီၢ်ခိဒီးနီၢ်သးအတၢ်လီၤဆီ, နီၢ်ခိဒီးနီၢ်သးအတၢ်လီၤဆီနီၤ. ဖဲအဆၢဖိ 16 တုၤလၢ 18 န့ၣ် စီၤပီလူးပာ်ဖျါဝဲဒၣ် တၢ်လီၤဆီလၢနီၢ်ခိဒီးနီၢ်သး တၢ်လီၤဆီဖးဒိၣ်အဂ့ၢ်န့ၣ်လီၤ. စံးဝဲဒၣ်လၢပနီၢ်ခိအံၤန့ၣ် မ့ၢ်ဟးဂီၤဘၣ်ဆၣ်ဒီး ပနီၢ်သးအံၤန့ၣ် ဘၣ်တၢ်မၤသီထီၣ်အီၤတနံၤဘၣ်တနံၤလီၤ. တဘျီဘျီန့ၣ် ပဆိကမိၣ်ထီၣ်မ့ၢ်နီၤ ပသးဖိဟဲပှၢ်ထီၣ်တစဲးဘၣ်တစဲး တစဲးဘၣ်တစဲး ပနီၢ်ခိတခါအံၤန့ၣ် ဆါဆူန့ၣ် ဆါဆူအံၤ သွံၣ်ကၠိၣ်ဆံကၠိၣ်အိၣ် ဝံၤဒီးတနီၤနီၤန့ၣ် ပခီၣ်လ့ၢ်ခိၣ်ဆါ ပဃံပကွဲဆါ တၢ်ဘၣ်ပှၤအကလုာ်ကလုာ်လီၤ. ဒ်ပနီၢ်ခိအံၤန့ၣ် အသးဖိပှၢ်ထီၣ်ဒီးဟးဂီၤတစဲးဘၣ်တစဲး တစဲးဘၣ်တစဲးန့ၣ်လီၤ. ဘၣ်ဆၣ်ဒီး ပနီၢ်သးအံၤန့ၣ်မ့ၢ်နီၤ ခီဖျိလၢကစၢ်ယွၤအဃိဒီးန့ၣ် ဘၣ်တၢ်မၤသီထီၣ်က့ၤပှၤတနံၤဘၣ်တနံၤလီၤ. လၢတၢ်န့ၣ်အဃိဒီးန့ၣ် ဒ်သိးဒီးပနီၢ်သးအံၤန့ၣ် ကဘၣ်တၢ်မၤသီထီၣ်က့ၤအီၤ မၤဂ့ၤထီၣ်က့ၤအီၤတနံၤဘၣ်တနံၤမ့ၢ်နီၤ အဝဲန့ၣ်စ့ၢ်ကီးမ့ၢ်နီၤ ပကဘၣ်ရ့ဒီးယွၤလီၤ. ကစၢ်ယွၤန့ၣ် ခီဖျိလၢပအိၣ်ဘူးအိၣ်တံၢ်ဒီးအီၤ ပရ့လိာ်ပသးဒီးအီၤအဃိဒီးန့ၣ် အဝဲန့ၣ် ထီဘိန့ၣ် မၤဂ့ၤထီၣ်ဝဲဒၣ်ပနီၢ်သးလၢအသံတသ့ဘၣ်မ့ၢ်နီၤ. အဃိဒီးန့ၣ် ပနီၢ်ခိဒုန့ၣ် ဒ်သိးဒီးပကအိၣ်ဆူၣ်အိၣ်ချ့ဒ်ပဘၣ်အီကသံၣ်ကဖီ ပဘၣ်အီၣ်တၢ်အီၣ်တၢ်အီလၢအဂ့ၤဒီးပတၢ်အိၣ်ဆူၣ်အိၣ်ချ့သ့ၣ်တဖၣ် ဘၣ်ဆၣ်ဒီးပသ့ၣ်ညါလီၤ မုၢ်တနံၤန့ၣ် ပနီၢ်ခိအံၤဒုကဘၣ်လီၤပှီၢ်ကိးဂၤဒဲးလီၤ. ဒီးကဘၣ်လီၤပှီၢ် ဘၣ်ဆၣ်ဒီးန့ၣ် လၢခီဖျိလၢပဟံးဃာ်ဂၢၤဃာ်နီၢ်သးအံၤအဃိဒီးန့ၣ် ပနီၢ်ခိအံၤန့ၣ်မ့ၢ်လီၤပှီၢ် မုၢ်တနံၤန့ၣ်မ့ၢ်သံသနာ်က့ဒီးန့ၣ် ယွၤအလၤကပီၤအိၣ်ဖျါထီၣ်ဒီး ဘၣ်ဆၣ်ဒီးပမ့ၢ်တဟံးဃာ်နီၢ်သးဘၣ်ဒီးမ့ၢ်နီၤ ပသ့ၣ်ညါလၢပနီၢ်ခိအံၤန့ၣ် လၢခံန့ၣ် တဆီဘၣ်တဆီဒီးပကသံလီၤ သတူၢ်ကလာ်မ့ၢ်ဂ့ၤ လၢခံအဆၢကတီၢ်မ့ၢ်ဘၣ်ဒီးပကသံလီၤ ဘၣ်ဆၣ်ဒီးယွၤအလၤကပီၤတအိၣ်ဖျါဘၣ်. ပမ့ၢ်တဟံးဃာ်နီၢ်သးန့ၣ် ယွၤအလၤကပီၤတအိၣ်ဖျါဘၣ်န့ၣ်လီၤ. ပှၤခရံာ်ဖိလၢပျၢၤရၢမ့ၢ်နီၤ အဝဲသ့ၣ်န့ၣ် ဘၣ်ယွဲထဲကသံလီၤ ပျံၤတၢ်သံမ့ၢ်နီၤ. ဘၣ်မနုၤလဲၣ်န့ၣ် အဝဲသ့ၣ်တဲဝဲဒၣ်ဒ် အဝဲသ့ၣ်ဆၢမုၢ်လၢ်ဝဲဒၣ်လၢ ကစၢ်ခရံာ်ကဟဲလီၤ ဒီးအဝဲသ့ၣ်န့ၣ် ကသဂၢၢ်ကစၢ်ခရံာ်လၢနီၢ်ခိလၢအမူ နီၢ်သးလၢအမူမ့ၢ်နီၤ. နီၢ်သးဒီးနီၢ်ခိတဘျီဃီန့ၣ် ကတူၢ်လိာ်ကစၢ်ခရံာ်ဒီးကစၢ်ခရံာ်မ့ၢ်ဟဲအိၣ်ဝဲသ့ၣ်န့ၣ် ကပာ်ထွဲတဘျီဃီအဃိသတးန့ၣ် တအဲၣ်ဒိးသံဘၣ်နီၤ ဖဲန့ၣ်အခါန့ၣ်မ့ၢ်နီၤ. ဘၣ်ဆၣ်ဒီးနီၤ လၢခံန့ၣ် ပနၢ်ပၢၢ်ဘၣ်လၢ ကစၢ်ခရံာ်ဒုကဟဲဘူးထီၣ်လံန့ၣ် အိၣ်လၢကရံၣ်သူးအစိၤဒဲးဧါ အိၣ်ဝဲဒၣ်. ဘၣ်ဆၣ်ဒီးနီၤ ပဘၣ်ဆိကမိၣ်လီၤက့ၤပသးမ့ၢ်နီၤ ကစၢ်ယ့ၣ်ၡူးခရံာ်ဒုကဟဲမးအီၤ ဘၣ်ဆၣ်ဒီးပကဘၣ်ကတဲာ်ကတီၤပသးထီဘိ, ဒ်သိးဒီးပနီၢ်သးအိၣ်န့ၣ် တၢ်ကမၤသီထီၣ်အီၤတနံၤဘၣ်တနံၤ, တၢ်ကမၤဂ့ၤထီၣ်အီၤတနံၤဘၣ်တနံၤ, ပနီၢ်ခိစ့ၢ်ကီးန့ၣ် မ့ၢ်သပၢဟီၣ်ခိၣ်သနာ်က့ဒီးန့ၣ်မ့ၢ်နီၤ, ကစၢ်ယွၤကသူဘၣ်ပှၤလၢအလၤကပီၤအဂီၢ်မ့ၢ်နီၤ, အဝဲန့ၣ်လိၣ်ဝဲဒၣ်သပှၢ်ကတၢၢ်လီၤ. အဃိဒီးန့ၣ် ပှၤဟံးပ့းဖိတဲဝဲဒၣ်လၢ နီၢ်သးဒုးအလုၢ်အပှ့ၤအိၣ် ဘၣ်ဆၣ်နီၢ်ခိန့ၣ် ကဘၣ်တၢ်မၤဟးဂီၤအီၤ, ပကမၤဟးဂီၤလီၤက့ၤပသး, ပကမၤလီၤပှီၢ်ဒၣ်ပတၢ်တၢ်လၢတၢ်ဂ့ၢ်အါမံၤ, ဘၣ်ဆၣ်ဒီးတမ့ၢ်ဘၣ်နီၤ, ပနီၢ်ခိနီၢ်သးခံမံၤလိၣ်န့ၣ်မ့ၢ်နီၤ, အန့ၣ်အကါဒိၣ်ဝဲဒၣ်, ဘၣ်မနုၤလဲၣ်န့ၣ် ဘၣ်ထွဲလိာ်အသးလီၤ. ကစၢ်ခရံာ်ဒၣ်လဲာ်မ့ၢ်နီၤ တဲဝဲဒၣ်ပနီၢ်ခိအံၤန့ၣ်န့ၣ် ပကဘၣ်ပာ်စီဆှံအီၤ, ဒီးစီၤပီလူးစ့ၢ်ကီးန့ၣ် ပကဘၣ်ပာ်အီၤလၢတၢ်လုၢ်မူစီဆှံတၢ်ဘၣ်ယွၤအသးနီၤ. အဃိဒီးန့ၣ် ဖဲအံၤန့ၣ်န့ၣ်မ့ၢ်နီၤ မ့ၢ်ဒၣ်တၢ်လုၢ်ဒိၣ်ပှ့ၤဒိၣ်ခံခါလိာ်လီၤ. နီၢ်ခိ နီၢ်သးလီၤဆီလိာ်အသး, ဘၣ်ဆၣ်ဒီးမ့ၢ်တၢ်လုၢ်ဒိၣ်ပှ့ၤဒိၣ်ခံခါလိာ်လီၤ. နီၢ်ခိလၢဆံးကလီၤပှီၢ် ဘၣ်ဆၣ်ဒီးယွၤအလၤကပီၤကဘၣ်အိၣ်ဖျါထီၣ်, နီၢ်သးလၢအသံတသ့ဘၣ်တခါအံၤစ့ၢ်ကီးန့ၣ် ကဘၣ်ဂ့ၤထီဘိ, ကဘၣ်အိၣ်ဒီးတၢ်လုၢ်ဒိၣ်ပှ့ၤဒိၣ် တၢ်စီတၢ်ဆှံ, ဒီးတၢ်သးခုကစီၣ်အံၤန့ၣ် ကဘၣ်မူဝဲဒၣ်န့ၣ်လီၤ. တၢ်ဒုးဘၣ်ထွဲဒီးတၢ်အိၣ်မူဆူညါဘၣ်နီၤ, ပကဟံးန့ၢ်သကိးတၢ်မၤလိလၢ တၢ်အဒိဖိတခါနီၤ, ပှၤကွဲးတၢ်ပာ်ဖျါဝဲဒၣ်လၢဘၣ်နီၤ, တၢ်ဒီသကိးအိၣ်ခံဂၤ, အမံၤမ့ၢ်ဝဲဒၣ် မးအူကၠံၣ်တဂၤဒီး မးလးမ့ၣ်တဂၤလီၤ. တၢ်လၢမးအူကၠံၣ်န့ၣ် အဝဲမ့ၢ်ဝဲဒၣ် ပှၤတဂၤလၢတစူၢ်က့ၤနာ်က့ၤကစၢ်ခရံာ်ဘၣ်နီၤ, အဝဲတဘါတၢ်မနုၤမးအီၤဘၣ်နီၤ. မ့မ့ၢ်မးလးမ့ၣ်တခီန့ၣ် အဝဲဒၣ်မ့ၢ်ပှၤခရံာ်ဖိလၢအအဲၣ်ယွၤပျံၤယွၤဒိၣ်မးလီၤ. တဘျီန့ၣ် မးအူကၠံၣ်ဒီးမးလးမ့ၣ်န့ၣ် လဲၤသကိးတၢ်ဒီးသိလ့ၣ် ဒီးကလဲၤတၢ်လီၢ်တတီၤလီၤ. လၢတၢ်တပာ်သူၣ်ပာ်သးအပူၤန့ၣ် သိလ့ၣ်လီၤတကျၢၤ, ဒီးမးအူကၠံၣ်ယီၤ မးလးမ့ၣ်ယီၤ သံဝဲဒၣ်တဘျီဃီခံဂၤလိာ်လီၤ. ဖဲလၢပှၤဟဲက့ၤစိာ်တံၤသကိးခံဂၤအံၤအစိာ်န့ၣ် မိၢ်ပၢ်ရၢဟဲလီၤ. ဖဲလၢမိၢ်ပၢ်ရၢဟဲန့ၣ်နီၤ, မ့မ့ၢ်မးလးမ့ၣ်န့ၣ် မ့ၢ်ပှၤခရံာ်ဖိဘၣ်နီၤ, အဃိဒီးန့ၣ် အမိၢ်အပၢ်စ့ၢ်ကီးန့ၣ် မ့ၢ်ပှၤခရံာ်ဖိဒီး တဲဝဲဒၣ်ဒ်အံၤနီၤ, ဖဲအံၤန့ၣ် ဖိမုၣ်ဧၢနီၤ, နတတူၢ်ဘၣ်ဟီၣ်ခိၣ်တၢ်နးတၢ်ဖှီၣ်လၢၤဘၣ်နီၤ, ဒီးယွၤဟ့ၣ်တၢ်ဒီး ယွၤဟံးက့ၤတၢ် ပလီကီနၤဘၣ်ဆၣ်ဒီး ကစၢ်ယွၤအဲၣ်နၤဒိၣ်န့ၢ်ဒံးပှၤအဃိဒီးန့ၣ် ဖဲအံၤန့ၣ် ပစံးထီၣ်ပတြၢၤကစၢ်ယွၤအမံၤလီၤ. မ်ယွၤအမံၤဘၣ်တၢ်ဆိၣ်ဂ့ၤအီၤတက့ၢ်ဒီး သးအုးသနာ်က့ဒီးန့ၣ် အၢၣ်လီၤတူၢ်လိာ်ဝဲလီၤ. ဘၣ်ဆၣ်ဒီးမးအူကၠံၣ်ဘၣ်နီၤ, အဝဲဒၣ်အမိၢ်ပၢ်ဟဲတဘျီဃီန့ၣ် ဖဲန့ၣ်ပှီၢ်လီၤ အကနံဟီၣ်ပသူကိးပသီလၢ အကလုၢ်ဖးဒိၣ်န့ၣ် ဟီၣ်ဒီးတဲဒၣ် မးအူကၠံၣ်ဧၢ, နအိၣ်ဖဲလဲၣ် နကလဲၤဆူလဲၣ်, အခဲအံၤန့ၣ် နမၤမနုၤလဲၣ်, အခဲအံၤန့ၣ် နကဲလီၤမနုၤလဲၣ်ဘၣ်နီၤ. ဖဲန့ၣ်န့ၣ် ဒ်သိးပှၤတနာ်ယွၤသ့ၣ်တဖၣ်အသိး တသ့ၣ်ညါဝဲကလဲၤဆူလဲၣ်, ကအိၣ်ဖဲလဲၣ်, ကမၤမနုၤလဲၣ်အဂီၢ်န့ၣ်ဘၣ်လီၤ. အဃိဒီးန့ၣ် ဖဲအံၤတၢ်ဒိဖိအိၣ်ဒၣ်ခံခါလီၤ. လၢမးအူကၠံၣ်အတၢ်အိၣ်မူဒီးမးလးမ့ၣ်အတၢ်အိၣ်မူ ပနီၤဖးပဲာ်ဖးအီၤသ့ဝဲဒၣ်န့ၣ်လီၤဘၣ်နီၤ. အဃိဒီးန့ၣ် ပနီၢ်ခိအံၤ မ့ၢ်ဟးဂီၤသနာ်က့ဒီးန့ၣ် ပနီၢ်သးလၢသံတသ့ဘၣ်န့ၣ် ကဘၣ်က့ၤဒၣ်ဆူကစၢ်ယွၤအအိၣ်န့ၣ်လီၤ. စိာ်မူတၢ်သိၣ်လိဆူညါန့ၣ် ပဝဲပှၤခရံာ်ဖိလၢမုၢ်မဆါတနံၤန့ၣ် ပအိၣ်ဒီးမူဒါ လၢပကဘၣ်ဆှၢက့ၤပှၤဂၤဆူကစၢ်ယ့ၣ်ၡူးခရံာ်အအိၣ်န့ၣ်လီၤ. ထဲပှၤတဂၤပမၤန့ၢ်တၢ်အုၣ်က့ၤခီၣ်က့ၤန့ၣ် ပတဘၣ်သးမံဘၣ်. ပကဘၣ်မ့ၢ်သပၢဟီၣ်ခိၣ် လၢအိၣ်ဒီးတၢ်လုၢ်ဒိၣ်ပှ့ၤဒိၣ်, ဒီးတၢ်လုၢ်ဒိၣ်ပှ့ၤဒိၣ်အံၤန့ၣ်န့ၣ်မ့ၢ်နီၤ ပတခူၣ်လီၤအီၤဘၣ်. မ့မ့ၢ်တခီန့ၣ် ပကရၤလီၤအီၤဆူပှၤဂၤမ့ၢ်နီၤ, ပှၤတစိၤဘၣ်တစိၤ, ဒီးဟီၣ်ခိၣ်အံၤန့ၣ် ကဘၣ်တၢ်ဆိၣ်ဂ့ၤလၢပဃိန့ၣ်လီၤ. တၢ်သံကွၢ်အိၣ်ဝဲဒၣ်လွံၢ်ခါန့ၣ်လီၤ. တၢ်သံကွၢ်တၢတခါန့ၣ် နီၢ်ခိဒီးနီၢ်သးအတၢ်ဘၣ်ထွဲအဂ့ၢ်န့ၣ် ပှၤဟံးပ့းဖိသ့ၣ်တဖၣ်န့ၣ် အတၢ်ထံၣ်မ့ၢ်ဝဲဒၣ်ဒ်လဲၣ်. တၢ်သံကွၢ်ခံဘီတဘီန့ၣ် ထူစ့ကျိၣ်စ့တဖၣ် တၢ်ပာ်ဖှိၣ်အီၤလၢသပၢဟီၣ်ခိၣ်အပူၤန့ၣ် အဘျုးအိၣ်ဒ်လဲၣ်. စီၤပီလူးဒိလီၤဝဲတၢ်ထူးတၢ်တီၤဒီးသပၢဟီၣ်ခိၣ်န့ၣ် ဒ်လဲၣ်. တၢ်သံကွၢ်သၢဘီတဘီဒုန့ၣ် ပှၤခရံာ်ဖိလၢပျၢၤတဖၣ် ဘၣ်မနုၤဃိလၢဘၣ်ပျံၤတၢ်သံလဲၣ်. ဒီးတၢ်သံကွၢ်လၢဆံးကတၢၢ်လွံၢ်ဘီတဘီန့ၣ် စံးဝဲဒၣ်လၢ စီၤပီလူးပာ်ဖျါဝဲ ဘၣ်ဃးဒီးတၢ်သံအဂ့ၢ်န့ၣ် တဲဖျါတက့ၢ်. အဃိဒီးတနံၤညါအံၤဘၣ်နီၤ တၢ်မၤလိဖိလၢ ပမၤလိဘၣ်ထွဲဒီးပှၤခရံာ်ဖိတၢ်စူၢ်တၢ်နာ်ဘၣ်ထွဲဒီးနီၢ်ခိဒီးနီၢ်သးဘၣ်နီၤ တၢ်သံကွၢ်ဖိမ့ၢ်အိၣ် မ့တမ့ၢ်တၢ်အဲၣ်ဒိးတဲအါလီၤမ့ၢ်အိၣ်ဒီးန့ၣ် လၢပပှၤကမျၢၢ်အကျါဘၣ်နီၤ ယွၤအပှၤဂီၢ်မုၢ်ကျါ ပသံကွၢ်သ့ ဒီးပတဲသ့စ့ၢ်ကီးဘၣ်နီၤ. မ့ၢ်တအိၣ်ဘၣ်ဒီးတၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲးတက့ၢ်. တၢ်ဘျုး.